တၢ်အုးခါဃံၤဘၣ်, တၢ်အုးလဲၣ်လီၤဘၣ်, လံာ်အီၤမဲာ်ဒံး, လီၤဂာ်မး, လီၤဂာ်, လီၤဂာ်လီၤ, ပှၤကညီခါဃံၤဧါ, တၢ်အုးမ့ၢ်ဧါ, တၢ်အုးဒီးဖးဒိၣ်ဒိၣ်ညါတၢ်အုးဒိၣ်, တၢ်အုးလီၤတၢ်, တၢ်အုး, တၢ်သိၣ်အီၤ, ကၠီကါကၠီကါကတဲာ်ကတီၤတၢ်လံ, ကတီၤလီၤ, တၢ်ဆဲးကတီၤကဘၣ်လၢကဘၣ် ကၠီလၢဒိတၢ်ဘၣ်, ဒီးကၠီကါ, တၢ, ခံ, သၢ, ကွၢ်ဂ့ၤကွၢ်ဂ့ၤကွၢ်ဂ့ၤ, ဝါ တၢ်လၢန့ၣ်ဖးလံမ့ၢ်နီၤ, တဝံၤ, တၢ်လၢဝံၤဒီးတဝံၤလံကျိ, ကျိဆူၣ်ဝဲ ပှၤ, နတဲလူၢ်နီၤ ပှၤကၠီနၤလံနီၤ, စကဲသးလီၤမၢ်နၤဒဲနၤ, ใจหาย น้ำนี่กะ เย็นเครื่องนี่กะ ไหน လီၤထံမးထံ, ကၠီလ့ပၢ်ပှၤခံဘူၣ်တဘျီလီၤ, ကၠီလ့ကၠီကါ ထံဝဲလံ, ဘၣ်ဘှီဒီး, တၢ်ထံယါဒ်နၤ, သီၣ်ဖံဖၠါနီၤ, ကဲ ဒ်လီၤနီၤထံညါ, တဲဒၣ်, နအိၣ်ခိးတၢ်ဆၢကတီၢ်ယံာ်ဆံးလဲၣ်, ကဲကျိ, ကဲဒ်လီၤနီၤ, let's go.